ทักษ์สิ่งแวดล้อม หัวใจขี้ถิ่นคนนี้ คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยมูเจคี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม มูเจคีถิ่นคนนี้ คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยมูเจคี สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ทุกรูปทุกองค์ ขอเจริญปอน คณะศรัทธาสาธุชนคนดีตังหลาย ตี้ฟังวิทยุทุกคลื่นทุกสถานี ขอขอบคุณเจ้าหน้าที่ พระเจ้าหน้าที่ ตลอดถึงผู้อำนวยการ เจ้าของสถานี ทุกคลื่นทุกสถานี รายการเสียงธรรมจากวัดจันทร์ ซึ่งจะได้มีโอกาสในการออกอากาศ เช้าวันเสาร์ เวลา 5 โมงถึง 6 โมงเช้า ทุกวันเสาร์ วันเสาร์นี้ก็มีโอกาสได้มาพบมาปะกันแห่งครั้งหนึ่ง ก็ขอขอบคุณอนุโมทนา ก็จะขอเข้าสู่รายการเป็นลำดับต่อไป Be sure to register your copy of SAM at www.spatialaudio.com. You'll feel warm and squishy inside once you do. လၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်စီၤတၢ်ဆှံ ဘၣ်ဃးတၢ်စိာ်တၢ်ဆှံတုၤလၢစံာ်ဖိဃီဖိ လၢတၢ်ဆၢကတီၢ်မုၢ်ဆါတၢ်တနံၤညါအံၤ 5 နၣ်ရံၣ်တုၤလၢ 6 နၣ်ရံၣ်ကီလၢမနွံ တၢ်ထံထၣ်မ့ၢ်တိၢ်ဘၣ်ဒီးပဟဲတိၢ်နီၣ်လီၤစး ဒီးတၢ်ဆၢကတီၢ်လၢမုၢ်ဆါတၢ်တနံၤညါအံၤ ဒီးခဲအံၤန့ၣ်တၢ်စီၤတၢ်ဆှံ လၢ ဟိၣ်ခီထံး တၢ်တိဒိၣ်တိကၠိ မ့ၢ်ဝဲဒၣ် ဘၣ်ဃးလၢ โทรศัพท์ โทรศัพท์ တဂ့ၤလၢၤဘၣ် မ့မ့ၢ်လၢစထးနံၤဝံထယု တန့ၢ်တိၢ်ဒိၣ်တိၢ်ကၠိလၢအစးလၢၤဘၣ်, ဒီးကွၢ်ဒီး လၢခံဒီးနီၤ လၢစဲးဘၣ် ကနၣ်တခီတၢၤနီၤ တန့ၢ်တိၢ်ဒိၣ်တိၢ်ကၠိလၢအစးဘၣ် ဒီးတဘၣ်နီတမံၤဘၣ်နီၤ, ဒီးဒ်ကးဒ်လဲၣ်ခီဒီး စၢၣ်စၢၣ်ညီ ဆၢတၢ်စၢၣ်စၢၣ်ညီတုၤလၢ ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု ကိးဒံကိးဂၤ လၢ တၢ်လီၢ်တၢ်ကျဲတတီၤဂ့ၤတတီၤဂ့ၤနီၤ, ကိးလၢဂၤ ဒီး ခီကနၣ်တၢ်စီၤတၢ်ဆဲး ဒီးပဟဲတဲက့ၤနတၢ် ဘၣ်မံဘၣ်စၢ်စၢ်ဒီး ကဘၣ်တနီၤတဘၣ်တနီၤ မုာ်တနီၤတမုာ်ဘၣ်တနီၤ လဲၤကးဒ်လဲၣ်ခီဒီးဆိကမိၣ်ကယၣ် တၢ်အိၣ်တၢ်ဆိးလၢတၢ်တီၢ်ခဲအံၤ ကိးမံၤကိးစၢ်ဒီးဟးစုအသး ဆီကလဲၤအသး ဟ့ၣ်လၢပအိၣ်ဒီးသူၣ်တိၢ်ထံသးတိၢ်ထံ အါအါတကဲး, အိၣ်ဒီးသူၣ်တိၢ်ထံသးတိၢ်ထံ ဟံးဆၢကွၢ်လၢဆွဲလီၤသး, တၢ်နံၣ်ညါအံၤ မူခိၣ်စူၤဂ့ၤနီၤ, မူခိၣ်န့ၣ်စူၤတုၤတုၤ တၢ်တဲလၢ ခီၣ်ဖၣ်စၣ်န့ၣ် ခဲန့ၣ်ကတုၤအီၣ်ဖၣ်စၣ်တခီဒီး မူခိၣ်ဒ်စူၤဒံးစူၤဒံး စူၤကမၣ်နံၤ, ဒီးတုၤလၢတၢ်ဆၢကတီၢ်တၢ်နံၣ်ညါအံၤ တၢ်နံၣ်ညါအံၤဘၣ်လါစံမဲး ဆံဆၣ်စံဝဲဒၣ်လံ, ခဲခီၣ်လါဒီးကထီၣ်ဒီးလါနီၤလီၤ, လါနီၤဘျီဒီး ကူၣ်ဘုကူၣ်ဟု တီၢ်ခဲန့ၣ် ကူၣ်ဘုကူၣ်ဟုထုးထုး, ကူၣ်လီၤဝဲတနီၤလံ, ဒီးခီမူခိၣ်ဇီထီၣ် ဒီးတဇီထီၣ်, ကဇီထီၣ်တစိၢ်တစိၢ် ကိးလီၤတစိၢ်တစိၢ်ဒီး စိၢ်စူၤစိၢ်ဇီ, ဆိကမိၣ်အါတီၤဒီး ကခိၣ်ဟီၣ်ခိၣ်ကၢ်ပမၤတသ့ဘၣ်မး လၢဆီၣ်ဆွဲ ပကတၢ်သိၣ်တၢ်သီလၢဆီၣ်ဆွဲစၢၤဘၣ်ဃးလၢတၢ်လိၤတၢ်တီ ส่งเสริมความซื่อสัตย์สุจริตและยุติธรรม ပမ့ၢ်တဲတၢ်လိၤတၢ်တီ တၢ်အိၣ်တၢ်ဆိးအိၣ်အါဒုအါဂၤန့ၣ် ပဘၣ်အိၣ်ဒီးတၢ်လိၤတၢ်တီကီး, တၢ်လိၤခီန့ၣ် တၢ်လိၤ မ့မ့ၢ်လၢခံလၢပျၢၤလၢညါခါန့ၣ် တဘၣ်ညါန့ၣ်အလိၤတီ, တီၢ်ခဲမ့မ့ၢ်ပကွၢ်ဒီးလၢတီၢ်ခဲန့ၣ် နမၤတၢ်မံၤကမ့ၢ်လိၤနီတကဆီဒီးဘၣ်ဘျီ အတဂ့ၤနၤဒုဒီးပှၤဒီးက့ၤဘၣ် လိၤအဒၢတဂ့ၤ တလိၤအဒၢတဂ့ၤ တၢ်တီၢ်ခဲလၢာ်ပဘၣ်လိၤ, တၢ်ခဲလၢာ်ပဘၣ်တလိၤ, မ့ၢ်ယလိၤန့ၣ်ဒီးဂ့ၤ, လိၤနီတကဆီ လၢကိးမံၤကိးကၢ် လိၤကိးကၢ် လိၤကိးကၢ်ဘၣ်ဘျီန့ၣ် အိၣ်ဆိး နးဒီးက့ၤ မ့ၢ်ယတၢ်လိၤန့ၣ်ဂ့ၤ, အဃိဒီး တၢ်လိၤတၢ်တီဒ်ဒီး တၢ်ဘၣ်ဒီး အတၢ်ဘၣ်နီၤ ความยุติธรรม န့ၣ် တၢ်ဘၣ်, တၢ်လိၤတၢ်ဘၣ် တၢ်လိၤတၢ်တီတၢ်ဘၣ်, ဘၣ်ဂ့ၢ်ဘၣ်ကျိၤ ဘၣ်ဂံၢ်ဘၣ်ဂ့ၢ်, ဘၣ်လီၢ်ဘၣ်ကျဲ တၢ်ဘၣ် ความยุติธรรม တီၢ်ခဲန့ၣ် လၢညါခါန့ၣ် ပမၤညါလဲၣ် ความยุติธรรม န့ၣ် ကဘၣ်အိၣ်, မ်ယပှၤကညီအိၣ်ဒီးကံလ့ၣ်တၢ်နၢ် အိၣ်ဒီးတၢ်စူၢ်ဘၣ်သးဘၣ်တၢ်ကဲဘုန့ၣ်, ပက ความยุติธรรม န့ၣ် ကလဲၤ အိၣ်ဒီးလၢအဒီကူၣ်လၢသးလၢပက ความลำเอียง อคติ အန့ၣ်တဲဘုလၢကၢ်, မ့မ့ၢ်ဘၣ်ဃးလၢ ထါတၢ်လိၤတၢ်တီ ထါလဲၣ်, တၢ်သိၣ်တၢ်သီဘၣ်ဃးတၢ်လိၤတၢ်တီတၢ်ဘၣ် အန့ၣ်န့ၣ်တၢ်ဆၢကတီၢ် မ့ၢ်ဝဲန့ၣ်တဲ ဘုလၢမံၤလၢပကတဲဆိ ဘၣ်ဃး တၢ်သိၣ်တၢ်သီလၢအဆီၣ်ထွဲစၢၤဘၣ်ဃးတၢ်လိၤတၢ်တီတၢ်ဘၣ်ဂ့ၢ်ဘၣ်ကျိၤန့ၣ် အတခိၣ်တမံၤန့ၣ် ဒ်သိးလၢ พระพุทธเจ้า တၢ်သိၣ်တၢ်သီသးခိၣ်မ့ၢ်န့ၣ် တၢ်သိၣ်တၢ်သီသးခိၣ်မ့ၢ် တၢ်သိၣ်တၢ်သီသးခိၣ်မ့ၢ်န့ၣ် အအိၣ်ဝဲသၢကၢ်ဒိၣ်ဒိၣ်ဒ်သိးအါနီၢ်ဘၣ်တဲအ့ တၢ်သိၣ်တၢ်သီလၢပပသးစနၢ်ခုၣ်ထီၣ်ခုၣ်လီၤန့ၣ် ဃီစ့ၢ် လွံၢ်ကထိဘျဲၣ်န့ၣ် ဃီစ့ၢ်လွံၢ်ကထိ ခုၣ်ထီၣ်လၢခုၣ်လီၤလၢ ပမ့ၢ်ကွၢ်ရါန့ၣ် ရါခုၣ်ထီၣ်ခုၣ်လီၤ ပမ့ၢ်ထိၣ်သတြီၤဒ်သိးလၢ စဲးလးလီၤလၢဟီၣ်ခိၣ်ချၢန့ၣ် ခုၣ်ထီၣ်ခုၣ်လီၤ နီၢ်ကနကမုာ်အီၤစုအီၤန့ၣ် ဒ်သိးန့ၣ် လဲၤကၠီန့ၣ် လၢနစုနသးန့ၣ်တကၠီလီၤလီၤ လိၣ်ဒိၣ်ဒိၣ် နီၢ်ကမ့ၢ်ဖးဖှိၣ်ခဲလၢာ်ခဲဆ့န့ၣ် အိၣ်ဝဲသၢကၢ်ဒိၣ်ဒိၣ် ပကိးလၢတၢ်သိၣ်တၢ်သီအသးခိၣ်မ့ၢ်တတဲ တၢ်ကိးမံၤကိးကၢ်န့ၣ် အခိၣ်မ့ၢ်ကဘၣ်အိၣ် အသးကဘၣ်အိၣ် သးခိၣ်မ့ၢ်ကဘၣ်အိၣ် သးခိၣ်မ့ၢ်န့ၣ်ဒီး ပြးက့ၤတၢ်အၢ မ့ၢ်တဲပြါက့ၤတၢ်အၢန့ၣ် ပှၤကညီတၢ်ကိးမုၢ်ကိးကၢ်လၢအအၢလၢတဂ့ၤဘၣ်န့ၣ် တမၤဘၣ်, ပြါ, ပြါစုပြါခီၣ် ပြါလၢတၢ်ပူၤတၢ်တဲ ပြါလၢတၢ်ဆိမိၣ်ဆိကမိၣ်, န့ၣ်ပြါကလၢတၢ်အၢတၢ်သီ ပအိၣ်ဒီးဆိစကံးစကီး အိၣ်လီၤခိၣ်ကနုာ်, ပတမၤတၢ်အၢဘၣ်မး ပြါက့ၤတၢ်အၢန့ၣ် တၢ်လၢအၢန့ၣ် ခီပညီတၢ်လၢတဂ့ၤတဘၣ်လၢတမုာ်တခုၣ်ကဲဘျုးကဲဖှိၣ်နီတမံၤနီတစဲးဘၣ်, လၢတဂ့ၤဘၣ်န့ၣ် တမၤဘၣ်, ပြါက့ၤအီၤ အန့ၣ်လဲၤခါလၢလၢအဂ့ၤနီၤ, လဲၤခါလၢလၢအဂ့ၤလၢအဘၣ်, လဲၤခါလၢလၢအကဲဘျုးကဲဖှိၣ်, လဲၤခါလၢလၢအဒိၣ်ထီ, အမုာ်အခုၣ်, အဂ့ၤခဲလၢာ်ခဲဆ့န့ၣ် ပမ့ၢ်မၤ, နပြါက့ၤတၢ်အၢမၤတၢ်ဂ့ၤ ပမ့ၢ်ပြါက့ၤတၢ်အၢမၤတၢ်ဂ့ၤန့ၣ် ဒီးပသူၣ်ပမုာ်ပသးမုာ် ပသူၣ်ဖှံပသးဖှံ ပသူၣ်ဖှဲသးကဖှီ, အိၣ်ဒီးတၢ်မုာ်တၢ်ခုၣ်, သူၣ်ဖှံသးဖှီလၢန့ၣ် တၢ်လိၣ်ဒိၣ်ဒီးတခါ မ့ၢ်ဘၣ်ကွၢ်လီၤသူၣ်ကွၢ်လီၤသး မ့ၢ်လၢသးန့ၣ် အိၣ်ဒီးတၢ်ကဆှဲကဆှီ, အန့ၣ်ကီကီလၢကဆှဲကဆှီ မၤကဆှီသး တၢ်လၢသူၣ်သးန့ၣ် မၤကဆှဲကဆှီန့ၣ် ဘၣ်အိၣ်ဒီးတၢ်ကွၢ်လီၤသူၣ်ကွၢ်လီၤသး နီၢ်ဘၣ်သး တိၢ်ထံလီၤသး, တၢ်နီၢ်ဘၣ်သး တိၢ်ထံလီၤသးန့ၣ် လိၣ်ဒိၣ်ဒီးက့ၤ, အံၤန့ၣ်တၢ်သိၣ်တၢ်သီန့ၣ် လၢထိယွၤ, လၢတၢ်ဘူၣ်ခိၣ်တၢ်ဘါခိၣ်, ကီလၢအူကီလၢအဂၤ, တဲဖးဝဲလၢကၢ်ဃီခဲလၢာ်, တဲဖးကၢ်ဃီခဲလၢာ် တဲဖးဒီးပရူကၠီကွီၢ်လၢဘၣ်လံကွီၢ်ဒီး သပ္ပပာပဿ အကရဏံ ကုသလဿ ဥပသမ္ပဒါ သ စိတ္တပရိយោထပနံ ဧတံ ပုတ်ဌာန သာသနံ ပြါက့ၤတၢ်အၢမၤတၢ်ဂ့ၤ, ဖးသူၣ်ဖးသးလၢကဆှဲကဆှီန့ၣ်, အကဲတၢ်သိၣ်တၢ်သီလၢ พระพุทธเจ้า ကီလၢအူ ထူပရအူ တဲတကၢ်ဃီခဲလၢာ်လီၤ. လီၤဆီန့ၣ်ဂ့ၤလၢတၢ်ကတိၤသၢကၢ်နီတဂၤဘၣ်. နမ့ၢ်တဲလီၤဆီန့ၣ်ဂ့ၤတၢ်သၢကၢ်အံၤန့ၣ် တမ့ၢ် พระพุทธเจ้า လၢၤဘၣ်. တမ့ၢ်ထူယွၤလၢပသးစၢ်နၤလၢၤဘၣ်. ပြါတၢ်အၢမၤတၢ်ဂ့ၤ, ဖးသူၣ်ဖးသးလၢကဆှဲကဆှီ, ကညီတၢ်ကွၢ်လီၤသူၣ်ကွၢ်လီၤသး, မၤလိလီၤသး, တၢ်ဘူၣ်တၢ်ဘါ, တၢ်စူၢ်တၢ်နာ်, တၢ်သိၣ်တၢ်သီ, ကရၢကရိလၢ ဟီၣ်ခိၣ်ချၢန့ၣ် တဲဝဲဒၣ်ဒိရါန့ၣ် အိၣ်တဲဝဲခံကၢ်လီၤ. တဲဒၣ်ပြါတၢ်အၢမၤတၢ်ဂ့ၤ ကီလၢခးပာ်လီၤ. မ့မ့ၢ်ဒီး ศาสนา မ့ၢ်ယဝဲ พระเจ้า เพิ่มเติม ဒီးအါဒၣ်တခါ ကညီတၢ်ကွၢ်လီၤသူၣ်ကွၢ်လီၤသး นั่งสมาธิภาวนา မၤလၢပသူၣ်သးကဆှဲကဆှီ အန့ၣ်တၢ်သၢကၢ်, ပမ့ၢ်အိၣ်နၤတၢ်သၢကၢ်န့ၣ်, မၤကၢ်ဒီး မ့ၢ်အိၣ်နၤတၢ်သၢကၢ်ခဲလၢာ်ခဲဆ့ကိးဂၤနီၢ်ဂၤဒီး နညါအိၣ်ကီဘၣ်ခါခါဒီး တိၢ်နၤနကၠီ, တၢ်နါဒီးအနၢ်ထံၣ် စကလဲၤဖီၣ်ဒီးနၤဂၤလီၤ. ယဲသး မ့ၢ်ကစုဖိဧါ, တဘၣ်သူၣ်ရိဘျီသး, တဘၣ်ဒုးစု, မ့ၢ်ကဘၣ်မၤလၢနၢ်ထံၣ်တကၢ်ကဲလၢကတိၤစၢၤမၤစၢၤ အံးဆဲကွၢ်ဆွဲကန့ၣ်ဂၤနီၤ, တၢ်မုၢ်နီၤ နဂၤကဖထါဖံးကိးမးလီၤ တဘၣ်မၤနဂၤတဘၣ် မၤတၢ်ဂ့ၤကိးဂၤဒီး, ပြါဂ့ၤတၢ်အၢကိးဂၤဒီးဘၣ် ယဲသး အနၢ်ထံၣ်တအိၣ်ဒီးလၢဒီး ကဘၣ်မၤဂ့ၤလၢကျဲဂ့ၤတၢ်ကန့ၣ်ဂၤနီၤ ကစ့ကီးန့ၣ်မးနီၤ, ကဂ့ၤဘၣ်ခီမး, အန့ၣ်ဘၣ်ဃးလၢတၢ်ဆီၣ်ထွဲစၢၤ ဘၣ်ဃးလၢတၢ်လိၤတၢ်တီ တၢ်ဘၣ်ဂ့ၢ်ဘၣ်ကျိၤ, ပဘၣ်မုာ်အီၤစၢၤအီၤ, အိၣ်လၢပသူၣ်သးကိးဂၤဖးအီၤ, ပြါတၢ်အၢမၤတၢ်ဂ့ၤ ဖးသူၣ်ဖးသးလၢကဆှဲကဆှီ, အန့ၣ်အဒိၣ်ဒိၣ်ဒိၣ်န့ၣ်တခါဘၣ်မုာ်အီၤစၢၤအီၤ, လၢတၢ်လိၤတၢ်တီ ခံမံၤတမံၤဒီးန့ၣ် အံၤခါန့ၣ် အကဲတၢ်ကရၢအဝဲလွံၢ်ကၢ်လၢ မူခီခါန့ၣ်သၢကၢ်လီၤ. အံၤခါန့ၣ်အိၣ်လွံၢ်ကၢ် အံၤခါန့ၣ်အကဲတၢ်သိၣ်တၢ်သီလၢ ပှၤကညီလၢအသူၣ်ထီသးထီ သူၣ်ပှဲၤသးပှဲၤ မ့ၢ်လၢအိၣ်ဒီးတၢ်မုာ်တၢ်ခုၣ် လၢအဂ့ၤကလုာ်ညါ အကဲ ธรรมประจำใจอันประเสริฐ မ့ၢ်နီၤလီၤ. အကဲဒ်သိး တၢ်မူခိၣ်ဖိကွၢ်လီၤကၠိကွၢ်ဆွဲပှၤန့ၣ် နဂၤတၢ်အိၣ်ဒီးတၢ်စိတၢ်ကမီၤလွံၢ်ကၠဲအံၤန့ၣ် ဒ်သိးညါလၢအကဲတၢ်စူၢ်တၢ်ပှီၤကွၢ်ဆွဲပှၤ, ပှၤကွၢ်ဆွဲလီၤသး, အိၣ်လၢ ဒၢလၢလီၢ် ဒၢပူၤန့ၣ်မ့ၢ်အိၣ်နၤလွံၢ်ကၠဲဒီးဂ့ၤ, စံာ်ပူၤမ့ၢ်အိၣ်လွံၢ်ကၠဲဒီးဂ့ၤ, ထံကီၢ်အိၣ်လွံၢ်ကၠဲဒီးဂ့ၤ, အထိၣ်သတြီၤဘၣ်ဒ်သိးတၢ်စူၢ်တၢ်ပှီၤဒ်သိး พรหม တၢ်လၢ พรหม န့ၣ် အံးဆၢကွၢ်ဆွဲကွၢ်လီၤတၢ်မး, ကွၢ်ဆွဲတၢ်, မ့ၢ်လၢတၢ်မုာ်တၢ်ခုၣ်အိၣ်ဒီး နပကိးလၢ พรหมวิหาร, พรหมวิหาร န့ၣ် အကဲတၢ်စိတၢ်ကမီၤလၢ ကအိၣ်လၢပသူၣ်ပသး မ့ၢ်လၢအဂ့ၤ, မ့ၢ်လၢအိၣ်ဒီးစကဲဂ့ၤစဝးဘၣ်တၢ်မုာ်တၢ်ခုၣ် အိၣ်စကံၢ်စကီး, အဝဲလွံၢ်ကၠဲ, တၢတမံၤန့ၣ် တၢ်အဲၣ် တၢ်အဲၣ်န့ၣ် မ့မ့ၢ်ဖုကစၢ်ကိးဝဲဒၣ်လၢ เมตตา, ပတဲဃ့ဘၣ်န့ၣ် တဲ တအိၣ်လၢပှၤ เมตตา ဘၣ်, เมตตา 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 ခီပညီဒ်လီၤ, မနီၤနီၤတသ့ၣ်ညါကအိၣ်, တတဲ เมตตา န့ၣ်လၢတၢ်အဲၣ် ความรัก မ့ၢ်ဒၣ် ความรัก တၢ်အဲၣ်လၢ เมตตา ခါန့ၣ် တၢ်အဲၣ်မ့ၢ်လၢပကဃၢန့ၣ် န့ၢ်မုာ်န့ၢ်ခုၣ် ဘၣ်မုာ်ဘၣ်ခုၣ်, အန့ၣ်ပကိးလၢ เมตตา တၢ်အဲၣ်, တဲတဲန့ၣ် တၢ်အဲၣ်န့ၣ်အခီပညီန့ၣ် တၢ်အဲၣ်န့ၣ် အမ့ၢ်လၢပကဃၢ န့ၢ်မုာ်န့ၢ်ခုၣ် ဘၣ်မုာ်ဘၣ်ခုၣ်, အန့ၣ်တၢ်အဲၣ် တဲတဲလီၤ. မ့မ့ၢ်တၢ်အဲၣ်လၢ ခီဆူၣ်ခိၣ် တၢ်အဲၣ်လၢပတဲပနၢ်ပၢၢ်တူၢ်ပာ်န့ၣ် တၢ်အဲၣ်လၢတၢ်စးလီၤ, တၢ်အဲၣ်လၢကဲလၢတၢ်စးလီၤ, တဲတဲန့ၣ် တၢ်အဲၣ်န့ၣ် မ့ၢ်လၢ เมตตา ခါန့ၣ် မ့ၢ်လၢပှၤကဃၢန့ၣ် ဘၣ်မုာ်ဘၣ်ခုၣ် န့ၢ်မုာ်န့ၢ်ခုၣ် အဒိဒ်သိးနအဲၣ်နဂၤလဲၣ်, နမ့ၢ်လၢပှၤဂၤန့ၣ် န့ၢ်ဘၣ်တၢ်မုာ်တၢ်ခုၣ် အန့ၣ်နအဲၣ်, အဒိဒ်သိးမိၢ်အဲၣ်ဖိ, မ့ၢ်လၢဖိန့ၣ် န့ၢ်ဘၣ်တၢ်မုာ်တၢ်ခုၣ် န့ၢ်ဘၣ်တၢ်ဂ့ၤတၢ်ဘၣ်, နအဲၣ်တၢ်မံၤလဲၣ်, နလၢပက နဘၣ်မုာ်ဘၣ်တၢ်ခါန့ၣ် န့ၢ်ဘၣ်တၢ်မုာ်တၢ်ခုၣ် ဒ်သိးနအဲၣ်ဆွံၣ်အဲၣ်ထီအဲၣ်တၢ် ဖိဃံတၢ်ဖိဃၣ်န့ၣ် အန့ၣ်မ့ၢ်လၢ ဘၣ်န့ၢ်တၢ်မုာ် သူၣ်သး သူၣ်ခုသးခုလၢ တၢ်မုာ်တၢ်ခုၣ်အိၣ် အန့ၣ်တၢ်အဲၣ်တဲတဲ ပှၤအဲၣ်လီၤသး အဲၣ်လီၤသးန့ၣ် ခီပညီ တမ့ၢ်လၢပှၤကဃၢလီၤနးလီၤကျံၤလၢပဂီၢ်ဘၣ်. အန့ၣ်တၢ်အဲၣ် လၢ เมตตา ခံမံၤတမံၤန့ၣ် တၢ်သးကညီၤ กรุณา အါလၢပတဲဒီကူၣ်လၢသး တဲခံကး เมตตา กรุณา ပတဲန့ၣ် เมตตา กรุณา เมตตา กรุณา เมตตา ความรัก กรุณา ความสงสาร တၢ်သးကညီၤ မ့မ့ၢ်တၢ်သးကညီၤန့ၣ်ဒီး မ့ၢ်လၢပှၤကဃၢန့ၣ် အဂၤပူၤဖျဲးက့ၤတၢ်လီၤနးလီၤကျံၤဒီး တၢ်သးကညီၤ ပှၤမ့ၢ်အိၣ်မုာ်ခုၣ်လၢန့ၣ် တၢ်သးကညီၤတအိၣ်, ပှၤညီမ့ၢ်လီၤနးတၢ်အနးန့ၣ်ဂ့ၤ ပှၤအနးဖံးပကတံၢ်န့ၣ် ခီပညီ ပသးမ့ၢ်အိၣ်လၢ ပတိစၢၤမၤစၢၤ မၤပူၤဖျဲးက့ၤအတၢ်နးခါန့ၣ်တၢ်န့ၣ် အန့ၣ်ပကိးတၢ်သးကညီၤခုၣ်ထီၣ်ထံဂီၢ်, ပထံၣ်ပှၤနီၢ်နးလီၤကျံၤ ထံၣ်တၢ်ဖိဃံဖိဃာ်ဘၣ်တံၢ်ဘၣ်ဒိဘၣ် ဘၣ်ကျံၤ ပလဲၤတိစၢၤမၤစၢၤ အန့ၣ်တၢ်သးကညီၤဒီး တၢ်အဲၣ်ဒီးတၢ်သးကညီၤန့ၣ် အအိၣ်ဃုာ်လၢသးဖဲန့ၣ်, န့ၣ်သးကညီၤ, မၤအၢမၤသီလၢသးတဘူၣ်ဘၣ်, ခီပညီသးကညီၤလၢသးန့ၣ်, သးကညီၤအဲၣ်လၢသး သးကညီၤလၢသး တခါန့ၣ် လဲၤစကရဲစကရဲ လဲၤကဲဘူးလၢသး, အန့ၣ်တၢ်သးကညီၤလၢသးန့ၣ် ဒ်သိးပအိၣ်ပတိစၢၤမၤစၢၤလၢသး, ပနၢ်ဟူပထံၣ် ပှၤတဂၤဂ့ၤဂၤဂ့ၤ လီၤနးလီၤကျံၤ ပလဲၤတိစၢၤမၤစၢၤ အန့ၣ်တၢ်သးကညီၤအိၣ်, လၢပတိစၢၤမၤစၢၤလၢသး မ့ၢ်စ့ၢ်ကီးဟါန့ၣ် ခီပညီတၢ်သးကညီၤန့ၣ်အီၤ, သးကညီၤမ့ၢ်တအိၣ်လၢပသူၣ်ပသးလၢၤဘၣ်န့ၣ် တဂၤဂၤအိၣ်ဒၣ်ဝဲအီၤ, မ့ၢ်ဂၤလီၤနးလဲၣ် ကၠီဘူၣ်ကၠီဃၣ်, အန့ၣ်ခါန့ၣ် ခီပညီတၢ်သးကညီၤတအိၣ်ဘၣ်, သးကညီၤမ့ၢ်အိၣ်ခီပညီ အိၣ်ဒီးတၢ်တိစၢၤမၤစၢၤလၢသး, အန့ၣ်ပကိးလၢ ကရုဏာ အန့ၣ်အမၢဆီၣ်ထွဲစၢၤလၢမၢလၢအိၣ်ဒီးတၢ်ဂ့ၤတၢ်ဘၣ် တၢ်မုာ်တၢ်ခုၣ်တၢ်ဂ့ၤ တၢ်လိၤတၢ်တီဒီးတခါဒီးက့ၤ, သၢကၠးတကၠးန့ၣ် သးခု တၢ်သးခုဒီးပကဃၢ, သးခုဒီးပှၤလၢန့ၢ်ဘၣ်တၢ်ဂ့ၤ, သးခုဒီးပှၤလၢအလၢထီၣ်ပှဲၤထီၣ်, တအိၣ်ဒီးတၢ်ဆါခဲဘၣ်, တအိၣ်ဒီးတၢ်စူၢ်ခဲတၢ်ဆါခဲ ခဲလၢာ်ပတအိၣ်ဒီးတၢ်ဆါခဲန့ၣ် ခီပညီ ပအိၣ်ဒီးတၢ်သူၣ်ခုသးခုဒီးပှၤလၢန့ၢ်ဘၣ်တၢ်အဂ့ၤ, ပနၢ်ဟူပထံၣ်နၤဂၤလဲၣ် န့ၢ်ဘၣ်တၢ်အဂ့ၤ တၢ်လၢတၢ်ပှဲၤတၢ်လၢသးခုဒီး နၤထံၣ်ဒီးနၤဂၤဂ့ၤဒီးကွၢ်လီၤသူၣ်ကွၢ်လီၤသးလၢအမၤတၢ်ဂ့ၤတၢ်ဘၣ်, အိၣ်ဒီးတၢ်ကွံတၢ်ဆူမဲာ်ညါအၢ သးခုဒီးက့ၤ အန့ၣ်မ့ၢ်ကၢ်ကိးပဒၣ်လၢ မုဒိတာ န့ၣ် မုဒိတာ, မုဒိတာ ความพลอยยินดี သူၣ်ခုသးခု ဒီးပှၤလၢ န့ၢ်ဘၣ်တၢ်ဂ့ၤ, တသးခဲလၢ်သးဘၣ်. မ့ၢ်က့ၤပှၤဟါန့ၣ် ဘၣ်ဘျီအိၣ်ဒီးတၢ်သးခဲလၢ်သးလီၤ. န့ၣ်တၢ်သးခဲလၢ်သးန့ၣ်န့ၣ် အမုာ်လၢတၢ်လိၤတၢ်တီတအိၣ်ဒီးက့ၤဘၣ်, တၢ်မုာ်တၢ်ခုၣ် တၢ်ဘၣ်ဂ့ၤဘၣ်ကျိၤတအိၣ်ဘၣ်, မ့ၢ်ဝဲဒၣ်လၢတၢ်သးခဲလၢ်သးန့ၣ် မ့ၢ်ယၤတကးန့ၣ် တၢ်မီဘၣ် တၢ်ထါဘၣ် တၢ်ကြၢးဘၣ် တၢ်တၢ်ဘၣ်န့ၣ်နၤ တၢ်ဖးသးလၢတၢ်ဖးဖီၣ် อุเบกขา တဲတဲ อุเบกขา န့ၣ် မ့မ့ၢ်တဲလၢသိတဲကၠီၣ်တဲ တဲ ความวางเฉย วางเฉย န့ၣ် ခီပညီတသးဟးဂီၤရၤလဲၣ် တသးခုရၤလဲၣ် မၤတၢ်မံၤဂ့ၤတပူၤဂ့ၤကွၢ်ဂ့ၤ, တမၤနီၢ်ဆီဒီးတဂ့ၤ မၤပူၤဂ့ၤဒီးတဂ့ၤနီၤ, မၤမီဘၣ်ထါဘၣ်ကြၢးဘၣ်တၢ်ဘၣ် တၢ်ကြၢးဘၣ်တၢ်ဘၣ်န့ၣ်ကမီၤနီၤ, န့ၣ်ကလဲၤဒီး ความยุติธรรม ความซื่อสัตย์ န့ၣ် တၢ်ကြၢးဘၣ်တၢ်တၢ်ဘၣ် အန့ၣ်ကလဲၤလၢ อุเบกขา อุเบกขา န့ၣ် ကမ့ၢ်တဲတၢ်ကြၢးဘၣ်တၢ်ဘၣ်, တၢ်လၢအကြၢး, အန့ၣ်ကဲတၢ်လၢ ပအိၣ်စ့ၢ်ကီးစ့ၢ်ကီးန့ၣ် ပဘၣ်မုာ်အီၤစ့ၢ်ကီး, ပဘၣ်မုာ်အီၤ တၢ်လွံၢ်ကၢ်တဘၣ်မုာ်အီၤ ကီၢ်ခါလီၤ. မ့ၢ်တမုာ်အီၤဘၣ် ဆိကမိၣ် တအဲၣ်လီၤသးဘၣ်နီၤ, တမုာ်လၢပှၤလၢအအိၣ်မုာ်အိၣ်ခုၣ်ဘၣ်, နကဘၣ်မုာ်ဘၣ်ခုၣ်လဲၣ်ဒီး ဃုကျဲဃုပူၤလၢကမၤလီၤပှံာ်လီၤဆှံလီၤပူၤလၢအန့ၣ်ဒီး မ့ၢ်အိၣ်မုာ်အိၣ်ခုၣ်စ့ၢ်ကီး တအိၣ်ဘၣ် တၢ်အံၤမ့ၢ်မ့ၢ်တၢ်မ့ၢ်တအိၣ်ဘၣ်, ကရူၢ်နၤ တသးကညီၤလၢသးနီတဂၤလၢၤဘၣ်. ဒ်သိးပထံပကီၢ်ကဃုအိၣ် ပထံၣ်န့ၣ်အူ ပကွၢ် တၢ်သးကညီၤတအိၣ်နီတစဲးဘၣ်. ဘၣ်နီၢ်နီၢ်န့ၣ် မ့ၢ်ကပှၤလၢ အတဂ့ၤဘၣ်နီၤ, သ့ၣ်ညါ အမ့ၢ်ပတံၤ ทำผิดกฎหมาย နီၤ, မၤလိာ်ကမၣ်ဘၣ်ဃး ထံကီၢ်အတၢ်မၤလီၢ်, အန့ၣ်န့ၣ် ကအိၣ်တနီၤ, ဒီးဂ့ၤလိၤထိၣ်ဒီးဘၣ်လိၤထိၣ်ဒီးက့ၤန့ၣ်, နသးကညီၤဒီးမၤတသ့ဘၣ်, ဘၣ်ဘျီဘျီဒီး အမ့ၢ်နီၣ်ဘၣ်ဂ့ၤသး အမၤတၢ်လၢပကီ အတဖးသးဘၣ်န့ၣ် ဘၣ်ဘျီ ပမၤတၢ်အိၣ်မးနီၤ တၢ်လိာ်ကမံလိာ်ကမၣ်, ပတဖးသးလၢမၤလိာ်ကမၣ်ဘၣ် မ့ၢ်ဒ်ဒီး အိၣ်အလိာ်ကမၣ်လၢတသ့ၣ်ညါလီၤသးဘၣ် အန့ၣ်ခါန့ၣ်လီၤ သးကညီၤက့ၤ, ပှၤကညီဘၣ်နီၤ သ့ၣ်ညါလိာ်ကမၣ်အံၤမး သ့ၣ်ညါအတဘၣ်ဘၣ်အံၤမး, အန့ၣ်ခါန့ၣ်ဒီး အန့ၣ်ခါန့ၣ် အိၣ်လၢတၢ်ဂ့ၢ်တၢ်ကျိၤလၢတထံၣ်ဒီး အန့ၣ်ခါန့ၣ်, မ့ၢ်ဒ်လၢပှၤကညီအသူၣ်အသးန့ၣ်ဒီး အိၣ်ဒီးတၢ်သးကညီၤလီၤ ဒ်လဲၣ်ကလဲၣ်သးကညီၤ, သးကညီၤလီၤသး ဒ်သိးမိၢ်ပကဲမိၢ်ကဲပၢ်န့ၣ် အဖိအၢဒ်လဲၣ်ဒီးသးကညီၤ, အဲၣ် အန့ၣ်လၢပကီ တၢ်လၢတကဲဘုသူၣ်ကဲဘုသး မၤသးဒ်န့ၣ် မ့ၢ်ယတၢ်ဂ့ၢ်တၢ်ကျိၤလၢ กฎหมาย လၢ กฎระเบียบ မၤဒ်လဲၣ်ကလဲၣ် ပဘၣ်မၤဒီးန့ၣ် အိၣ်န့ၣ်တထံၣ်ဒီးယီၤန့ၣ်ခါန့ၣ်, အန့ၣ်ပဘၣ် အိၣ်ဒ်န့ၣ်ဒီးတထံၣ်ဒီးက့ၤ မ့ၢ်ယမ့ၢ်တဲလၢတၢ်သိၣ်တၢ်သီတၢ်ဘူၣ်တၢ်ဘါဒီး ခီပညီ ဒ်လဲၣ်ကလဲၣ် သးကညီၤလီၤ, သးကညီၤလီၤသး, မ့ၢ်ယကဘၣ်လဲၤတၢ်အိၣ်တၢ်ဆိးဒီး ပအိၣ်ဒ်တၢ် မ့ၢ်ယပှၤကညီလၢတအိၣ်ဒီး မ့ၢ်လိာ်ကမံလိာ်ကမၣ်လၢတၢ်ဂ့ၢ်တၢ်ကျိၤ ပဘၣ်ကျဲၤဒၣ်တထံၣ်ဒီးက့ၤ, ဂီၤခီဒီးတၢ်ကိးမံၤကိးကၢ်န့ၣ် အကလဲၤဒၣ်ဝဲလၢ အဂ့ၢ်အကျိၤ လၢအဘၣ်ဂ့ၢ်ဘၣ်ကျိၤ, ဘၣ်ဂ့ၢ်ဘၣ်ကျိၤန့ၣ် ဘၣ်လီၤအိၣ်လၢတၢ်မၤဒီးက့ၤနီၤ, ပကိးလၢတၢ်မၤ, တၢ်မၤန့ၣ် နကမၤဂ့ၤလဲၣ်န့ၣ်ဂ့ၤ မၤအၢလဲၣ်န့ၣ်အၢ, တခါန့ၣ် လဲၤဒီး กฎแห่งกรรม ဒီးတထံၣ်ဒီးက့ၤ กฎแห่งกรรม န့ၣ် စံၣ်တပူၤနီတဂၤဘၣ်. ပမၤခါဆူၣ်ခါလံဧါဒီးနတိၢ်နီၣ်, မၤဖျါဒီးတိၢ်နီၣ်, မၤတိၢ်နီၣ်န့ၣ် နီၢ်တိၢ်နီၣ်ချ့ဒီးအိၣ်ဒီးတထံၣ်ဒီးတဂၤဒီး တၢ်မၤတၢ်ဝဲ နတၢ်တိၢ်နီၣ် အနီၢ်ချ့, အန့ၣ်ခါန့ၣ်အိၣ်လၢ အဆူၣ်အချ့ဒီးက့ၤ, အဆူၣ်အစၢ်, တၢ်မၤလၢစၢ်တကဲဒီး ကလီၤမံလီၤမၢ်လီၤဘံလီၤဘၢဝဲစ့မ့ၢ်ဆူၣ်ဒီး ဘၣ်တိၢ်ဝဲဆူၣ်န့ၣ် အန့ၣ်တၢ်မၤဒၣ်ဝဲတဂၤတဂၤ လၢပခုထီၣ်, မၤဘၣ်တဘၣ်ဂ့ၤတဂ့ၤန့ၣ်ခါဒီး အိၣ်ဒီးတဂၤတဂၤဒီး အဃိလဲၤဒီးတၢ်အိၣ်စကံၢ်စကီး, အန့ၣ်ဘၣ်ဃးလၢတၢ်အိၣ်စူၤက့ၤစ့ၢ်ကီး အိၣ်မုာ်အိၣ်ခုၣ်န့ၣ်နီၤ ပဘၣ်မူအီၤတၢ်သိၣ်တၢ်သီလီၤနီၤ. တၢ်သိၣ်တၢ်သီတၢ်ဘၣ်ဂ့ၢ်ဘၣ်ကျိၤ ကိးမံၤကိးကး လၢမၢလၢပအိၣ်မုာ်အိၣ်ခုၣ်အိၣ်သူအိၣ်ဒွဲဝဲဒၣ်စ့ ခဲလၢာ်ဒီးတၢ်သိၣ်တၢ်သီတအိၣ်လၢသူၣ်လၢသး တၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤတဲတဲတဲန့ၣ် မ့ၢ်တအိၣ်လၢပသူၣ်သးလၢၤဘၣ်ဒီး တၢ်ကမၤသးဒ်လဲၣ်. ဒ်သိးက့ၤတၢ်ဖိဃံတၢ်ဖိဃၢ် နဂၤဆူၣ်လၢာ်ဒီး မၤနၢၤပှၤလၢအစၢ်, နဂၤစၢ်လၢာ်ဒီး တုၤဘၣ် လီၤနးလီၤကျံၤ, တထုးထီၣ်လီၤသး, တသးကညီၤလီၤသး တတိစၢၤမၤစၢၤလီၤသးဒီး ဖးနး အန့ၣ်ဒီးဟ့ၣ်လၢကတီၤ ဟ့ၣ်လၢ အိၣ်ဖးလၢသူၣ်လၢသး ကိးလၢဂၤ ဟ့ၣ်လၢအိၣ်သံသံထၢထၢဂ့ၤဂ့ၤဘၣ်ဘၣ်လၢတၢ်သိၣ်တၢ်သီ တၢ်ဘူၣ်တၢ်ဘါ လၢတၢ်အိၣ်တၢ်ဆိးန့ၣ် ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ တၢ်သိၣ်တၢ်သီန့ၣ် အိၣ်မုာ်အိၣ်ခုၣ် တၢ်အိၣ်ဆူၣ်အိၣ်ချ့လၢပအိၣ်မုၢ်ဆ့ၣ်ဂီၤဟါန့ၣ် အိၣ်ဝဲခံကးဒိၣ်ဒိၣ်န့ၣ် လၢသူၣ်လၢသး လၢဘ့ၣ်လၢကုလၢ အဂၤတၢ်ပျီပူၤဒီးတၢ်ကိးပူၤ, မ့ၢ်အိၣ်ဆူၣ်အိၣ်ချ့န့ၣ် ကဲတၢ်လၢ တၢ်ဘူၣ်တၢ်ဘါတၢ်မုာ်တၢ်ခုၣ်လံ. ဘၣ်နီၢ်နီၢ် အိၣ်ဆူၣ်အိၣ်ချ့ လၢဘ့ၣ်လၢကု ဘ့ၣ်မုာ်သးဖှံ တကၠူတဆါ နီတမံၤဘၣ်, မ်ကၢ်သးတမုာ်ဘၣ်ဒီး တၢ်တနၢ်ပၢၢ်တၢ်တခီဖျိလၢသူၣ်လၢသးဒီး သူၣ်ထီၣ်တၢ်သးထီၣ်တၢ် သူၣ်ဟ့သးဟ့, သူၣ်တမုာ်သးတမုာ် ကဲပှၤလၢသူၣ်တဂ့ၤသးတဂ့ၤ, အန့ၣ်န့ၣ် တလၢထီၣ်တပှဲၤထီၣ်ဒံးဘၣ်က့ၤ. ဒီးဘၣ်နီၢ်နီၢ်ဒီး သူၣ်ဂ့ၤသးဂ့ၤ သူၣ်မုာ်သးမုာ် သူၣ်ကဖှံသးကပှဲၤ မ်ကၢ်ဒီး လိၤစီၤတမုာ်ဘၣ်အံၤ တၢ်အိၣ်ဆူၣ်အိၣ်ချ့လၢဘ့ၣ်လၢကုတမုာ်ဘၣ်အံၤ ပၢပၢဆါ ကိၣ်စၢ်ဆါ လိဆါ စီၤဆါ တၢ်ကၠူတၢ်ဆါန့ၣ်မံန့ၣ်ကၢ် အန့ၣ်ဒီးအိၣ်ဒီးတနီၤဒီးက့ၤ ဒီးဘၣ်နီၢ်နီၢ်ဒီး သးဒီးတပီၢ်ဂ့ၤ လိၤဒီးတပီၢ်မုာ် အန့ၣ်ခါန့ၣ် ဖးနးမၤစၢၤ ဘၣ်နၢ်ပၢၢ်ဘၣ်ခီဖျိ ဘၣ်နီၢ်နီၢ်ဒီး သူၣ်ဂ့ၤသးဂ့ၤ သူၣ်မုာ်သးမုာ် သူၣ်ဖှံသးဖှံ ဒီးသူၣ်ဒီးသးဒီးဘ့ၣ်ကုန့ၣ်ဂ့ၤကတၢၢ်တုၤ မ်ယၤတၢ်ကိးမံၤကိးကၢ်န့ၣ် အကလၢထီၣ်ပှဲၤထီၣ်အိၣ်ညီကိးဂၤဖးဟီၣ်ခိၣ်ချၢန့ၣ် တမ့ၢ်တၢ်ညီဒီးက့ၤဘၣ်. တအိၣ်တမံၤဒီးအိၣ်တမံၤ အန့ၣ်အကဲတၢ်နီၢ်ကီၢ် လၢအခုၣ်ထီၣ်လၢ ဟီၣ်ခိၣ်ချၢတဘ့ၣ်ညါအံၤ လၢပခုၣ်ထီၣ်ကဲတၢ်ဖိဃၢ်ဟီၣ်ခိၣ်ချၢ အိၣ်ဒ်န့ၣ်ကိးကၢ် အန့ၣ်န့ၣ် ပကမၤဒ်လဲၣ် လၢပတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် လၢအဘျုးအဖှိၣ် ကဲဘျုးကဲဖှိၣ် တၢ်လၢအကဲဘျုးကဲဖှိၣ်န့ၣ် လၢတၢ်အိၣ်တၢ်ဆိး ဒီးပကစၢ်အဂီၢ် ဒီးပကဃၢအဂီၢ် ဒီးတၢ်ခိၣ်တၢ်ဃၢအဂီၢ် အန့ၣ်ကဘၣ်အိၣ်ဝဲဒၣ်ဒီး တမံၤဒီးတမံၤ တကးဒီးတကး မ်ကအိၣ်ကတီၢ်ကလီလၢယတဲက့ၤနၤ လၢတၢ်ဆၢကတီၢ်တီၢ်ခဲအံၤန့ၣ် ကဲဆိကမိၣ်ဒီးကွၢ်ကွၢ်န့ၣ် ဘၣ်မံမံၤကပမၤလၢ ဘၣ်ညံပတၢ်အိၣ်လၢ ဘၣ်တအိၣ်ဒံးဘၣ်ကွၢ် ဒီးမ့ၢ်တအိၣ်ဒီးမၤန့ၢ် မ့ၢ်အိၣ်လံဒီး မၤတတံၢ်လၢအဂ့ၤ လဲၤခါလဲၣ် အတဂ့ၤတဘၣ်ဒီး ဂ့ၤပြးဂ့ၤဒီးပြးဂ့ၤ ကန့ၣ်ညါနီၤ တၢ်တမံၤန့ၣ် တဲဒၣ်မၤတၢ်လၢအဂ့ၤမၤ မၤတၢ်လၢအဂ့ၤမၤ တၢ်မၤလၢအဂ့ၤမၤအိၣ် တၢ်မၤလၢအတဂ့ၤမၤဘၣ်အိၣ် လဲၤခါလၢအဂ့ၤမၤဒီးပမၤညီနမး တၢ်လၢအဂ့ၤမၤဒီး မ့ၢ်ယတၢ်မၤအိၣ်ဒီးတအိၣ်ဒီးတဂ့ၤမၤဒီး ပတမၤကီဘၣ်. မ့ၢ်ယအါနီၤနီၤ လၢတၢ်မၤတဂ့ၤမၤန့ၣ် မၤဝဲဒၣ်အိၣ်လၢက့ၤ အန့ၣ်တၢ်ဖံးတၢ်မၤလၢ မ့ၢ်ယပတဲဒၣ် ပအိၣ်မုၢ်ဆ့ၣ်ဂီၤဟါန့ၣ် ပဘၣ်မၤတၢ် ပသးဆိကမိၣ်န့ၣ်အိၣ်လၢတၢ်မၤ หลวงพ่อพุทธทาสတဲဝဲဒၣ် งานคือชีวิต ชีวิตคืองาน န့ၣ် တၢ်မၤန့ၣ် ဒ်သိးပကဲအကဲပသးဆိကမိၣ်တခါက့ၤ ပသးဆိကမိၣ်န့ၣ် အကဲတၢ်မၤဒီးတခါက့ၤ မၤတၢ် ထီဘိ မ့ၢ်ယဒီး ပဘၣ်သ့ၣ်ညါအိၣ်ဘှံး မၤတၢ်ကမၣ်နံၤ မ့ၢ်ယမၤတၢ်လၢအဂ့ၤမၤ တၢ်မၤဘၣ်မံၤကၢ်ပဘၣ်မၤထီဘိအိၣ်တအူ ဘၣ်မံၤဘၣ်ကၢ်ပဘၣ်မၤတခီၣ်တဘျီ ယံာ်ယံာ်တဘျီ အိၣ် ဘျုးလၢ်မံၤဘျုးလၢ်ကၢ် နဂၤခုၣ်ထီၣ်တမၤတၢ်နီတမံၤဘၣ်န့ၣ် အါ ခုၣ်ထီၣ် အဘျုးဖှိၣ်ဒိၣ်နီတမံၤဘၣ် ဒ်သိးပလိၤပစီၤအံၤမၤတၢ်ထီဘိဧါ ကိးမံၤကိးကၢ်န့ၣ် မၤတၢ်ထီဘိ လီၤဆီဝဲပသး သးန့ၣ်နမၤတၢ်ထီဘိအဟူထီဘိ, သးမ့ၢ်တဟူလီၤဒီးဝ့ၢ်ကီး, န့ၣ်ပှၤကညီသးန့ၣ်ဟူထီဘိ ဒ်သိးမၤတၢ်ထီဘိ, ဒ်သိးပှၤန့ၣ် အိၣ်ဝဲကၠိန့ၣ် မၤတၢ်ထီဘိ တနံၤတၢ်တဲလၢဂီၤနီၢ်ကၢၢ်တုၤမုၢ်ဟါလီၤ တမၤတၢ်တမံၤဒီးမၤတမံၤ, တမၤတကးဒီးမၤတကး, မ့ၢ်အဒိၣ်မ့ၢ်အဆံး မ့ၢ်ဒီးတနံၤညါတီၢ်ပူၤန့ၣ်ဒီးမၤတၢ်ဒီး ပမိၢ်ကမၤဂီၤတၢ်လၢအဂ့ၤကတၢၢ်တုၤလၢအကဲဘျုးကဲဖှိၣ်ဂီၤ, တမ့ၢ်မၤတၢ်လၢနၢ်စံၣ်နၢ်စိၤလၢတဂ့ၤတဘၣ်ဘၣ်. အန့ၣ် တၢ်မၤလၢအဂ့ၤမၤမၤ, တၢ်မၤလၢခါလၢတဂ့ၤမၤဒီး တဘၣ်မၤပကီဘၣ်. အန့ၣ်တမံၤ ခံမံၤတမံၤဒီးန့ၣ် မ့ၢ်ကၢ်ကၢ်လီၤလၢအကဲဘျုးကဲဖှိၣ်, မ့ၢ်ကၢ်ကၢ်မံၤလီၤ လၢတကဲဘျုးကဲဖှိၣ်ဘၣ် ဒီးပဘၣ်သ့ၣ်ညါကယၤ, မ့ၢ်ကၢ်ကၢ်လၢအဂ့ၤ မ့ၢ်ကၢ်လၢတဂ့ၤဘၣ်, လဲၤခါလီၤ မ့ၢ်ကၢ်ကၢ်မံၤလီၤလၢ ဂ့ၤထံထီၣ်ဂ့ၤပၢၢ်ကြၢး, လဲၤကၢ်လၢအဂ့ၤ တဂ့ၤထံထီၣ်ပၢၢ်ကြၢး, လဲၤခါလဲၤလၢအဂ့ၤ လဲၤခါလၢအကဲဘျုးကဲဖှိၣ်ဒီး ဃ့န့ၢ်ဂီၤ ဆှၢန့ၢ်ဂီၤ ဖးန့ၢ်ဂီၤ မၤန့ၢ်ဂီၤ, ဒီးလဲၤခါလီၤလၢ အတကဲဘျုးကဲဖှိၣ်ဘၣ် ဘျုးတအိၣ်ဘၣ် တဂ့ၤဘၣ် တဘၣ်ဘၣ် အဟးဂူာ်ဟးဂီၤ, ပြးက့ၤအီၤ, ကၢက့ၤအီၤ, ကွံက့ၤအီၤ, ကၠူက့ၤအီၤ, ညိက့ၤအီၤ, ဘျုးမ့ၢ်တဲစ့ဘျုးလၢကၢ်, အန့ၣ်တၢ်ဘျုးအိၣ်တအူက့ၤ, တၢ်ဘျုးတဘၣ်အိၣ်တအူက့ၤ, ပအိၣ်ဘၣ်မုၢ်ဆ့ဂၤန့ၣ်, ဘၣ်မံဘၣ်စၢ်အဘျုးအိၣ်, ဘၣ်မံဘၣ်စၢ်အဘျုးအိၣ်ဝဲ မ့ၢ်စၢ်တဂ့ၤဘၣ်န့ၣ် အိၣ်ဒီးက့ၤ, ဘၣ်မံဘၣ်စၢ်အဘျုးတအိၣ်ဒီးဂ့ၤဒီး အဂ့ၤကလီၤဘျုးတအိၣ်ဘၣ်. ပမ့ၢ်ထိၣ်သတြီၤဒ်သိးတၢ်ဖီနီၤ, တၢ်ဖီဘၣ်မံဘၣ်စၢ်န့ၣ် ဂ့ၤ, မ့ၢ်စၢ်တနုာ်မူ, အဂ့ၤတနုာ်မူဘၣ် အိၣ်တအူက့ၤအီၤ, ဘၣ်မံဘၣ်စၢ်တဂ့ၤတဃိဘၣ်ဒီးနုာ်မူဒီး ဘၣ်မံဘၣ်စၢ်ဂ့ၤက့ၤ နုာ်မူက့ၤ, အိၣ်တအူ, ပမ့ၢ်ထိၣ်သတြီၤပှၤကညီဒ်န့ၣ်က့ၤ ပှၤကညီဘၣ်နဂၤန့ၣ်ဒီး ဘ့ၣ်ဂ့ၤကုဂ့ၤ မ့ၢ်စးဂ့ၤနးတဂ့ၤ မ့ၢ်စၢ်ဆူၣ်ဂ့ၤ ဆူၣ်တဂ့ၤ စးတဂ့ၤ မၤတၢ်ထဲတၢ်အၢ, မၤဒဲးဘးထဲတၢ်, အန့ၣ်ဒ်သိးဖီလၢ အဂ့ၤ, မ့ၢ်စၢ်တနုာ်မူဧါ, မ့ၢ်စၢ်ဒ်သိးဖီဘၣ်စၢ်ဒီး အတဂ့ၤနုာ်မူ ဒ်သိးပှၤကညီဘၣ်နီၤ ခုထီၣ်ဒီး မ့ၢ်စးတဂ့ၤ နးတဂ့ၤ ဘ့ၣ်ဂုာ်က့ၤဂ့ၤ မ့ၢ်စၢ်ဒီးဆူၣ်ဂ့ၤစးဂ့ၤ, တဲတၢ်မုာ်တိၤတၢ်ဘၣ်မၤတၢ်ဂ့ၤ, ဆိမိၣ်ဆိကမိၣ်တၢ်လၢအဂ့ၤ, အန့ၣ်ဂ့ၤ, ဘ့ၣ်ကိၢ်တဂ့ၤအဂ့ၤဂ့ၤဒီးဆူၣ်ဂ့ၤစးဂ့ၤ, မၤတၢ်လၢအဂ့ၤ မၤတၢ်လၢအဘၣ်, အန့ၣ်န့ၣ် ပာ်စံးထီၣ်ပှၤပၢၢ်ကြၢး, အိၣ်မုာ်အိၣ်ခုၣ်ဒံး ဒီးဘၣ်နီၢ်နီၢ်ဒီး ဒ်သိးဖီတဂ့ၤဘၣ်တနီၤ, ဂီၤကဒီးနအုၣ်ဒီးအိၣ်ဒီးက့ၤ, တဂ့ၤဘၣ် မ့ၢ်စးတဂ့ၤ နးဒ့တဂ့ၤ ဘ့ၣ်တဂ့ၤ ကုတဂ့ၤ ညၣ်တဂ့ၤ, ခုထီၣ်တဂ့ၤဘၣ်နီၤလံန့ၣ် အတမၤဒီးတၢ်ဂ့ၤဒီး, မၤဒဲးဘးထဲတၢ်, မၤအၢထဲတၢ် မၤတၢ်တဂ့ၤ, တိတၢ်တမုာ်, ဆိကမိၣ်တၢ်လၢအတဂ့ၤ, အန့ၣ်န့ၣ် တဂ့ၤဘၣ်. မ့ၢ်ယဂ့ၤကတၢၢ်တုၤဒီး ဂ့ၤနမူ, ဒ်သိးလၢပှၤကူပှၤကညီလၢ ဂ့ၤနီၤ ခုထီၣ်ဒီး ဘူးဆၢတၢ်ဘါဆၢ, တၢ်ဘူးချံတၢ်ဘါချံလၢအဂ့ၤ, ခုထီၣ်ဒီး မဲာ်ဆှးနါဒဲဘ့ၣ်ကု တၢ်ဒိၣ်တၢ်ထီဂ့ၤ, ဟီၣ်ဃီဒီးဆူၣ်ဂ့ၤစးဂ့ၤဒီးက့ၤ, ဆူၣ်ကပှဲၤစးကပှီၤ မၤတၢ်လၢအဘၣ် မၤတၢ်လၢအဂ့ၤ တိတၢ်လၢအဘၣ် တိတၢ်လၢအမုာ် တိတၢ်လၢအဂ့ၤ လၢအကဲဘျုးကဲဖှိၣ် ဆိမိၣ်ဆိကမိၣ်တၢ် တကဲတၢ်ဒိၣ်ထီၣ်ထီထီၣ် တၢ်ဂ့ၤတၢ်ဘၣ်ခဲလၢာ်, အန့ၣ်န့ၣ်ဂ့ၤကတၢၢ်တုၤလီၤ. အန့ၣ် ပကမၤလဲၤကၢ်လီၤ. နလၢနကအိၣ်မုာ်အိၣ်ခုၣ်, လၢကအိၣ်စကံၢ်စကီး, ဒီးမုာ်လၢအခုၣ်အဂ့ၤ, အန့ၣ်ဒီး ဆိကမိၣ်ကဲထီၣ်တၢ် လီၤဆိမိၣ်ဆိကမိၣ်ဒီးတမံၤဒီးက့ၤ, လၢတၢ်အိၣ်တၢ်ဆိး ပအိၣ်စကံၢ်စကီး, သၢကၢ်တကၢ်န့ၣ် တၢ်ဆၢကတီၢ်, တၢ်ဆၢကတီၢ် အကဲတၢ်လၢ တၢ်ဟ့ၣ်လီၤပှၤ ကိးလၢဂၤန့ၣ် ပှဲၤစီၤစီၤ မ့ၢ်စ့ၣ်မ့ၢ်ဝၣ် မ့ၢ်တၢ်ဖိဃံတၢ်ဖိဃၢ် တၢ်ကိးမံၤကိးကၢ်န့ၣ် တၢ်ဆၢကတီၢ်လၢတၢ်ဟ့ၣ်လီၤ အပှဲၤစီၤစီၤ တနံၤန့ၣ် အပှဲၤစီၤစီၤကိးဂၤ. Be sure to register your copy of SAM at www.spatialaudio.com. လၢပကမၤန့ၢ်အီၤ You'll feel warm and squishy inside once you do. ပကမုာ်အီၤစၢၤအီၤ လၢအကကဲဘျုးကဲဖှိၣ်လၢတဂၤဒီးတဂၤန့ၣ် အအိၣ်အါအိၣ်စှၤ အိၣ်ဒီးဝဲဒၣ်လၢတဂၤတဂၤဒီးက့ၤ လၢကမၤန့ၢ်ဝဲဒၣ် တတဲတၢ်ဟ့ၣ်လီၤပှၤလံ, တၢ်ဆၢကတီၢ်အိၣ်ဒၣ်ဝဲဒ်န့ၣ်, မ့ၢ်ယတနံၤအတီၢ်ပူၤန့ၣ် ပမၤတၢ် နဲၣ်ဘျုးအီၤပှဲၤကၢ်လီၤ. တနံၤအတီၢ်ပူၤန့ၣ် မၤတၢ်လၢ အဟးဂူာ်ဟးဂီၤဂ့ၢ်ဃီလီၤ, ပှဲၤမံပှဲၤကၢ်လီၤ. အန့ၣ်အိၣ်ဒီးတဂၤတဂၤ ပကမၤဒ်လဲၣ်ကလဲၣ်နီၤ, တၢ်ဆၢကတီၢ်တနံၤညါအတီၢ်ပူၤ တလါအတီၢ်ပူၤ တနံၤအတီၢ်ပူၤန့ၣ် ပကမၤဒ်လဲၣ်ကလဲၣ်လီၤ လၢကကဲဘျုးကဲဖှိၣ်န့ၢ်ဘၣ်ကီတၢ် ဒီးအကဲဘျုးကဲဖှိၣ်လၢပကစၢ်န့ၣ်ဂ့ၤ, န့ၢ်တၢ်ဂ့ၤတၢ်ဘၣ်လၢပကစၢ်အဂီၢ်န့ၣ်, ဒီးတၢ်စကံၢ်စကီး, ဒီးအဂ့ၤအဘၣ်လၢစကံၢ်စကီး, န့ၣ်ဒီး အဂ့ၤကတၢၢ်ထူၣ် အရၣ်ကတၢၢ်ထူၣ် အါကတၢၢ်ထူၣ်န့ၣ်ညါနီၤ. အန့ၣ်ကဲတၢ်လီၤဆိကမိၣ်ဒီးတမံၤနီၤ မုၢ်အီၤတၢ်ဆၢကတီၢ်လၢအကဲဘျုးကဲဖှိၣ်ဒီးနကစၢ်ဒီးပကဃၢၤရၣ်ကတၢၢ်ထူၣ်နီၤ. လွံၢ်ကၢ်တကၢ်န့ၣ် တၢ်ဟူးတၢ်ဂဲၤ တၢ်အိၣ်တၢ်ဆိးအံၤန့ၣ် တၢ်ကိးမံၤကိးကၢ် အဟးစုအသး, အဟးနီၤန့ၣ်ဖးအသးဒီး ဆိကမိၣ်ဝဲဒၣ်တၢ်ကိးမံၤကိးကၢ်တဟးစုဘၣ်ကါ, တအိၣ်ဒီးတၢ်ပလီၢ်ဒံးဘၣ်. တၢ်ကိးမံၤကိးကၢ်န့ၣ် ဟးစုအသး, ဟးစုအသးကိးကၢ်, ပလိၤပစီၤ အမ့ၢ်တဟးစုန့ၣ် ပတဒိၣ်ထီၣ်ဘၣ်. မ့ၢ်တဟးစုန့ၣ် ပတပှၢ် ပသးပှၢ်န့ၣ်တအိၣ်ဘၣ်. စ့ဝါန့ၣ် အတကးကူၣ်တကးဘၣ်. တၢ်ဆံးတၢ်ဆါန့ၣ် တၢ်လီၤမူလီၤမၢ်န့ၣ်တအိၣ်ဘၣ်. အအိၣ်ဝဲတသ့ဘၣ်. ခီပညီ အဟးစုအသး, အဆီကလဲၤအသး, အတၢ်မၤအသးဒ်န့ၣ်န့ၣ် တၢ်ဆၢကတီၢ်လၢ အတဟးစုရၣ်ဒံးဘၣ်. အအိၣ်ဒံး, အကဲဒံး အပ့ၤဒံး, ပကမၤဒ်လဲၣ် ပကမၢအီၤဒ်လဲၣ်ကၢ်လီၤ လၢအကဲဘျုးကဲဖှိၣ်ရၣ်ကတၢၢ်ထူၣ်ဒီးက့ၤ, ဒ်သိးပကစၢ်တဂၤအံၤမ့ၢ် တၢ်တဲလၢပထံပဒိၣ်ထီၣ်, တၢ်ဆၢကတီၢ်ဟးစုအသး ဆီကလဲၤအသး, ပထံဒံးမၤတၢ်တသ့ဒံးဘၣ်, အါဒံးဘၣ်. ဒိၣ်ထီၣ်စံၣ်ထီၣ်ဒီးသ့ၣ်ညါတၢ်အါထီၣ်, မၤတၢ်သ့အါထီၣ်, ဒီးပကမၢအီၤ တၢ်သ့တၢ်ဘၣ်လၢ ပဂီၢ်အံၤန့ၣ်, ဟ့ၣ်လၢအကကဲဘျုးကဲဖှိၣ်, ဟ့ၣ်လၢအကဲထီၣ်တၢ် မၤစကံၢ်စကီးလၢအဂ့ၤကတၢၢ်ထူၣ် ရၣ်ကတၢၢ်ထူၣ် သ့ကတၢၢ်ထူၣ်, ပမ့ၢ်တမၤဒ်န့ၣ်ဘၣ်န့ၣ် ဒ်သိးအဟးဂီၤဂ့ၢ်ခီလီၤန့ၣ်, လဲၤဂ့ၢ်ခီလီၤ ဟးဂီၤဂ့ၢ်ခီလီၤ, ပတန့ၢ်မၤတၢ်နီတမံၤဒံး လၢတၢ်ဂ့ၤတၢ်ဘၣ်, ဒ်သိး အဒိဒ်သိး တၢ်ဘူၣ်တၢ်ဘါ ပတဲမၤဘူၣ်တၢ်ဘါနီၢ်နီၢ်တဲအၢ, တၢ်မၤဘူၣ်န့ၣ် လဲၤလၢဃိာ်လဲၤလၢဝၣ်, လဲၤလၢတၢ်ဘူၣ်လီၢ်တၢ်ဘါလီၢ်န့ၣ်, ဖိသၣ်ဟိန့ၣ်တဲဝဲဒၣ်, မၢလၢပှၤသးပှၢ်လဲၤ, မၤခီလၢသးပှၢ်တဲ, ခီလၢသးပှၢ်, တကဲန့ၣ်သးတပှၢ်ဒံးဘၣ်. အန့ၣ်အကဲတၢ်တပလီၢ်ဘၣ်, အကဲတၢ်ပြမးမုၢ်နီၢ်, တုၤလၢသးပှၢ်ဘျီတကဲတကီဘျီ, မၢလၢပသးဟိလဲၤ, အမ့ၢ်နာ်လီၤနသးန့ၣ်န့ၣ် နတန့ၢ်ဘၣ်တၢ်ဂ့ၤဘၣ်. ဟးဂီၤ, ဒီးတၢ်ကိးမံၤကိးကၢ်ဆီကလဲၤအသး, လဲၤခါလဲၣ်လၢပန့ၢ်ဘၣ်လၢအဂ့ၤကတၢၢ်ထူၣ်, မၤတၢ်တီၢ်ခဲအံၤဂ့ၤကတၢၢ်ထူၣ်လီၤ. မ့ၢ်ယတၢ်ဆီကလဲၤအသးဒီးပတဘၣ်နၢ်ပၢၢ်ဒီးက့ၤ တၢ်ကိးမံၤကိးကၢ်ဆီကလဲၤအသး, ဟးစုအသး, တအိၣ်လီၤအိၣ်ကျဲနီတမံၤနီတကၢ်ဘၣ်. ပကဘၣ်အိၣ်ဒီးတၢ် ဖံးတၢ်မၤတၢ်ဟူးတၢ်ဂဲၤလၢ အကချုးတၢ်ခံန့ၣ်, ပတၢ်ဆီကလဲၤန့ၣ်လဲၤတရူးဒီး, နမ့ၢ်တမၤန့ၣ် တချုးဘၣ်တၢ်ခံဘၣ်, တချုးဘၣ်တၢ်ခံလၢၤ. အန့ၣ်ကဲတၢ်လီၤဆိကမိၣ်ဒီးလွံၢ်မံၤတမံၤ, တၢ်ဆိကမိၣ်ကယၤဒီးစဲးမံၤတမံၤန့ၣ် လၢတၢ်ဆၢကတီၢ်ဒီးခဲအံၤန့ၣ်, ယဂၤန့ၣ်ဘၣ်ဃးလၢ တၢ်နၢ်ပၢၢ်, တၢ်နၢ်ပၢၢ်တၢ်ခီဖျိ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, တၢ်နၢ်ပၢၢ်န့ၣ် ပဘၣ်မၤနၢ်ပၢၢ်, ပဘၣ်မၤလိ, ပဘၣ်ဃုတၢ်စံၣ်ခီစံၣ်ညါကိးလၢဂၤ, နဂၤသ့ၣ်ညါတၢ်ဒ်အါ, န့ၢ်ဘၣ်တၢ်ခွဲးဒ်အါ, နဂၤတမၤနၢ်ပၢၢ် တမၤခီဖျိ တစံၣ်ခီတစံၣ်ညါန့ၣ်, အကဲတၢ်လၢ အလီၤနးလီၤကျံၤအရၣ်, အရၣ်ကတၢၢ် တၢ်နၢ်ပၢၢ်န့ၣ်အိၣ်ဒီးအါမံၤအါစၢ်ဒီးက့ၤ, နၢ်ပၢၢ်တၢ်ဒ်အါဒီးဒ်ဂ့ၤ, မၤစၢ်ဟ့ၣ်လၢမၤနၢ်ပၢၢ်မၤသ့ၣ်ညါ မၤလိမၤဒိးကီးတၢ်လၢအကဲဘျုးကဲဖှိၣ် လၢအဂ့ၤ လၢအကဲထီၣ်တၢ်ဒိၣ်ထီၣ်ထီထီၣ် ကဲတၢ်ဘူၣ်ကဲတၢ်ဘါ ကဲတၢ်ဂ့ၤတၢ်ဘၣ် တၢ်လၢကဲလၢတၢ်မုာ်တၢ်ခုၣ်န့ၣ်လီၤ. အန့ၣ်ပှၤကုၢ်ထီၣ်တဂၤတဂၤန့ၣ် တၢ်သ့ၣ်ညါန့ၣ် တတုၤစီၤလိာ်သးဘၣ် တလီၤဂာ်လိာ်သးဘၣ်. ဘၣ်နီၢ်နီၢ် တဟးဃုတၢ်စ့ၢ်ကီးသ့ၣ်ညါဘၣ်. တဟးဃုဘၣ် တသ့ၣ်ညါဘၣ် တကနၣ်တၢ်ဘၣ်. တကနၣ်တၢ်တၢ် တဟးဃုတမၤလိတမၤဒိးဒီး ခီပညီဒ်သိး တၢ်ဆၢကတီၢ်လၢအအိၣ်ဒီးပှၤန့ၣ် အတကဲဘျုးဒီးပဂီၢ်ဘၣ်. မ့ၢ်ဟးဂီၤက့ၤကလီၤ. ဘၣ်နီၢ်နီၢ်ဒီး တၢ်စ့ၢ်ကီးသ့ၣ်ညါကတီၢ်ကလီၤ အဃိဒီး မၢအီၤလၢ အမၢလၢတၢ်အိၣ်မူမ့ၢ်စ့ၢ်ကီးဟါန့ၣ်ဒၣ် တၢ်ကဲဘျုးကဲဖှိၣ်ဂီၤလၢခုၣ်ထီၣ်တၢ်တကၠိညါအံၤ အန့ၣ်ဟ့ၣ်လၢအိၣ်ဒီးတၢ် မၤလိတၢ်မၤဒိး တၢ်စ့ၢ်ကီးသ့ၣ်ညါ တနံၤညါတီၢ်ပူၤ တလါတီၢ်ပူၤန့ၣ် ဟ့ၣ်လၢန့ၢ်ဘၣ်တၢ်အရၢကတၢၢ်ထူၣ်နီၢ်ညီနီၢ်. အန့ၣ်တၢ်မၤလိတၢ်မၤဒိး တၢ်စ့ၢ်ကီးတၢ်သ့ၣ်ညါ ဃုမံၤတမံၤ ဃုစၢ်တစၢ်န့ၣ် တၢ်လၢအဂ့ၤကတၢၢ်ထူၣ် ပမၤတုၤလံဧါ. တၢ်လၢအဂ့ၤကတၢၢ်ထူၣ်န့ၣ် ညါမံၤလီၤ. တဂၤ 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 တဂၤဒီးတဂၤ တဂၤဒီးတဂၤန့ၣ် တၢ်လၢအဂ့ၤကတၢၢ်ထူၣ်န့ၣ် ပလဲၤပမၤန့ၣ် အတလီၤဂာ်လၢသး အလီၤဂာ်တအိၣ်ဘၣ် တအိၣ်ဆီနီတဂၤဘၣ် ဆီသ့ၣ်ညါ အခိၣ်ချ့ မ့ၢ်အိၣ်တနီၤကၢ် တၢ်ဂ့ၤကတၢၢ်ထူၣ်မး န့ၣ်ညါ 100% ကီၢ်ကၢ်ဖး အတအိၣ်ကီးယဘၣ်လီၤ. န့ၣ်ကီး အစှၤတန့ၢ်ကီးဖးဖီ မ့ၢ်ယတဂၤတဂၤန့ၣ် ဆိကမိၣ်ပမၤညါလဲၣ်န့ၣ် ဟဲလၢအဂ့ၤကတၢၢ်ထူၣ် ဟဲလၢအိၣ်လၢသူၣ်အိၣ်လၢသး ကဲဘုသူၣ်ကဲဘုသး ကဲဘုပကီၢ်လၢသးဒၣ်ပဒုတၢ်အံၤ ပှၤတၢၢ်နကီၢ်ဂၤဖးန့ၣ်ဝဲ မၤတၢ်လဲၤမံၤလဲၣ် ဟဲလၢအဂ့ၤကတၢၢ်ထူၣ် အဂ့ၤကတၢၢ်ထူၣ် မၤတၢ်လဲၤမံၤလဲၣ် ကဂ့ၤန့ၣ် ဟဲမ့ၢ်လၢအဂ့ၤကတၢၢ်ထူၣ် မ့ၢ်ကန့ၢ်ပှဲၤလဲၣ်တသ့ၣ်ညါမး အဂ့ၤမးလဲၣ်သ့ၣ်ညါဘၣ် ဟဲလၢအဂ့ၤကတၢၢ်ထူၣ်လၢပတၢ်အဂီၢ်န့ၣ် အန့ၣ်န့ၣ် တၢ်မုာ်တၢ်ခုၣ်အိၣ် တၢ်လၢထီၣ်ပှဲၤထီၣ် တၢ်ဂ့ၤတၢ်ဘၣ်အိၣ်ဒီး ပှဲၤအိၣ်ဒီး ပကဃၢၤ မၤညါလဲၣ် ကီၢ်လၢအဂၤနီၤ မ့ၢ်မၤတၢ်မ့ၢ်ဂ့ၤ မ့ၢ်ဆိကမိၣ်နီၤ ယကမၤတၢ်လၢအဂ့ၤကတၢၢ်ထူၣ်လီၤ ให้ดีที่สุด မ့ၢ်ကအက ที่สุด ခါန့ၣ် အကတုၤလဲၣ် အကန့ၢ်မီၢ်လဲၣ် ဒၣ်ဝဲ မ့ၢ်ဒၣ်ဝဲ ทำดีที่สุดแล้ว မၤဂ့ၤကတၢၢ်လံ အန့ၣ်လီၤ. ကီၢ်လၢအဂၤ ဘၣ်ဂၤ မၤတၢ်မ့ၢ်ဂ့ၤကၢ်ဂ့ၤ မၤနၢ်စံၣ်မၤနၢ်ကၠိ တဆိကမိၣ်လၢအဂ့ၤကတၢၢ်ထူၣ်ဘၣ်. အန့ၣ်မၤညါလဲၣ်န့ၣ် ဟ့ၣ်လၢအဂ့ၤကတၢၢ်ထူၣ်န့ၣ် လၢပဂီၢ်နီၤ အဂ့ၤကတၢၢ်ထူၣ်န့ၣ် ခီပညီ တဂၤတဂၤန့ၣ် အတတုၤစီၤလီၤသးဒီးက့ဘၣ် တလီၤဂာ်လၢသး ဒ်သိးပဒီကဲန့ၣ်ညါနီၤ မၤဂ့ၤကတၢၢ်ထူၣ် လၢကန့ၢ်အါကတၢၢ်ထူၣ် မ့ၢ်ယတဂၤတဂၤမၤတလီၤဂာ်လၢသး န့ၢ်အါန့ၢ်စှၤ မ့ၢ်ယဒီး ပမၤဂီၤလၢ ကတၢၢ်ထူၣ်န့ၣ်လၢပဂီၢ်ဒၣ်ဝဲန့ၣ်ညါနီၤ အန့ၣ်နတၢ်အိၣ်တၢ်ဆိးန့ၣ်ဒ်န့ၣ် အဃိဒီး နွံကၢ်တကၢ်ဒီးန့ၣ် လၢတၢ် ဆိကမိၣ်တၢ်ဆိကမိၣ်တၢ်ဆိကမိၣ်ကယၤ မ့ၢ်လၢပလၢထီၣ်ပှဲၤထီၣ်အိၣ်မုာ်အိၣ်ခုၣ်ဒီးတမံၤဒီးန့ၣ် ပကစံးဘျုးစံးဖှိၣ် တၢ်လၢတၢ်န့ၢ်ဘၣ်တၢ်ဟ့ၣ်လီၤ လၢပခုၣ်ထီၣ် တၢ်တဲလၢပဆံးဒံးပသ့ၣ်ညါတၢ်တုၤလၢပပှၢ်ပသံ မုၢ်ဆ့ၣ်ထီၣ်ကိးမုၢ်နံၤ တၢ်ခံကပီၤ ကခံကပီၤ ခံကပီၤ ဆီကလဲၤအသး မုၢ်ဆ့ၣ်ဂီၤဟါ ကိးမုၢ်နံၤန့ၣ် ပဃ့လၢစံးဘျုးဒီးတၢ်အိၣ်တၢ်ဆိးလၢတၢ်န့ၢ်ဘၣ်, တၢ်န့ၢ်ဘၣ်လၢပန့ၢ်ဘၣ်, မ့ၢ်တၢ်စူးတၢ်ပှိၤဟ့ၣ်လီၤပှၤ, မ့ၢ်ထူမ့ၢ်ယွၤဟ့ၣ်လီၤပှၤဃီ, မ့ၢ်လၢတၢ်ကိးမံၤကိးကၢ်န့ၣ် ပမၤန့ၢ်ဒၣ်ဝဲဃီ, တၢ်ကိးမံၤကိးကၢ်န့ၣ် အလိၣ်ဒိၣ်တုာ်ပကစၢ်မၤန့ၢ်ဒၣ်ဝဲ ကမ္ဘာ การกระทำ လၢပမၤန့ၢ်ဒၣ်ဝဲ, မ့ၢ်ဘၣ်မ့ၢ်ဘၣ်ကၢ်ဒီး ပမၤတၢ်အဂ့ၤဒီး ပမၤတၢ်ဘၣ်ဒီး တၢ်ဟ့ၣ်လီၤပှၤလၢအဂ့ၤ, ပတိၢ်နီၣ်တၢ်လၢအဂ့ၤ, ပခုၣ်ထီၣ်လၢအဂ့ၤအကျိၤပူၤ, ပမ့ၢ်မၤအၢမၤသီမၤတၢ်နးတၢ်ကျံၤတၢ်တဂ့ၤတဘၣ်ဘၣ်ဒီး ပခုၣ်ထီၣ်လၢတၢ်အၢပူၤ, ပတိၢ်နီၣ်တၢ်နးတၢ်ကျံၤ တိၢ်နီၣ်တၢ်ကိၢ်တၢ်ဂီၤ, ဒ်သိး တၢ်စူးတၢ်ပှိၤ တဆီၣ်ထွဲဘၣ်ခံ, တဟ့ၣ်လီၤပှၤလၢအဂ့ၤဘၣ်ဘၣ်ဘၣ်, မ့ၢ်ကစၢ်ခံနဲ ထူယွၤ, ဘၣ်နီၢ်နီၢ်ကစူၢ်ကနာ်လၢထူဟ့ၣ်လီၤယွၤဟ့ၣ်လီၤ, ထူတ့လီၤ ယွၤတ့လီၤ, တၢ်စူၢ်တၢ်ပိၤတ့လီၤ, တၢ်စူၢ်တၢ်ပိၤဟ့ၣ်လီၤပှၤ, တၢ်ကိးမံၤကိးကၢ်န့ၣ် လၢပန့ၢ်ဘၣ် မ့ၢ်တၢ်ခိၣ်တၢ်နၢ်ဟ့ၣ်လီၤပှၤခီဧါ, မ့ၢ်ပမၤန့ၢ်ဒၣ်ဝဲခီဧါ, ကဲဆိကမိၣ်ဒီးကွၢ်ကွၢ်, အလိၣ်ဒိၣ်ဝဲဒၣ်န့ၣ် ပကစၢ်ဒၣ်ဝဲလီၤ. မၤန့ၢ်ဒၣ်ဝဲ, တၢ်ဟ့ၣ်လီၤပှၤခီန့ၣ် တၢ်မ့မ့ၢ်လၢထူလၢယွၤ မ့မ့ၢ်လၢတၢ်စူၢ်တၢ်ပိၤ ကစၢ်ခံနဲ တၢ်ထံတၢ်တီဟ့ၣ်လီၤပှၤန့ၣ် အကဟ့ၣ်လီၤပှၤထဲအဂ့ၤလီၤ. နမၤတၢ်မ့ၢ်ဂ့ၤဒီး ဆီဆွဲနၤ ဟ့ၣ်လီၤနၤလၢအဂ့ၤ, နမၤတၢ်မ့ၢ်တဂ့ၤဒီး နကန့ၢ်ဘၣ်တၢ်လၢအဂ့ၤ, နမၤတၢ်မ့ၢ်တဂ့ၤဒီး နန့ၢ်ဘၣ်တၢ်လၢတဂ့ၤဘၣ်. ဒ်န့ၣ်န့ၣ် တၢ်ဟ့ၣ်လီၤပှၤတသ့နီတဂၤနီတမံၤနီတကၢ်ဘၣ်. ပကစၢ်မၤန့ၢ်အီၤခဲလၢာ်, မ့တမ့ၢ်ဒ်န့ၣ်အခီဒီး ပှၤကညီခုထီၣ်ဒီး တၢ်ဘၣ်လီၤဂာ်လၢသးခဲလၢာ်ညီနီၤ, ဘၣ်မုာ်ဘၣ်ခုၣ်ခဲလၢာ်, ဂ့ၤခဲလၢာ်, အအၢအသီတအိၣ်ဘၣ်. ခုထီၣ်ဒီးဘၣ်မုာ်သးဖှံခဲလၢာ်, အတအိၣ်န့ၣ် တၢ်တမၤအသးဒ်န့ၣ်ဒီး တၢ်တမၤအသးဒ်န့ၣ်ဘၣ်န့ၣ် အလိၣ်ဒိၣ်လၢပကစၢ်ဒၣ်ဝဲ အံးဆွဲကွၢ်ဆွဲ တၢ်အံးဆွဲကွၢ်ဆွဲဒ်န့ၣ်ဒီးက့ၤ, တၢ်စူၢ်တၢ်ပိၤ ကစၢ်ခံနဲလၢပဃံတၢ်ပခီၣ်တၢ်, ပ เซ่นไหว้บวงสรวง ခီၣ်ဃံ လၢအဟ့ၣ်လီၤပှၤ အကဟ့ၣ်လီၤပှၤ လၢထီၣ်ပှဲၤထီၣ်တမီၢ်လီၤ. ပကစၢ်မ့ၢ်မၤထဲတၢ်အၢတၢ်သီတမၤ တၢ်ဂ့ၤနီၢ်မ့ၢ် နဃံတၢ်တခီၣ်တၢ်နကဟ့ၣ်လီၤနၤလီၤ. နကတိၢ်နီၣ်တၢ်မုာ်တၢ်ခုၣ်ဝဲစ့ၢ်, ဒီးမ့ၢ်မၤတၢ်ဂ့ၤ မ့ၢ်မၤတၢ်ဘၣ်ဒီး တၢ်စူၢ်ကညီၤသးကညီၤပှၤလၢအဂ့ၤကအိၣ်ကီး, အလိၣ်ဒိၣ်တပကစၢ် พระพุทธเจ้าတဲဒၣ် อัตตาหิ อัตตาโน นาโถ ตนแลเป็นที่พึ่งแห่งตน တၢ်ဘၣ်เซ่นไหว้ก็วอนขอ တဲတၢ်ဃံတဲတၢ်, မ့ၢ်လၢထူဟ့ၣ်လီၤယွၤဟ့ၣ်လီၤကစၢ်ဟ့ၣ်လီၤတၢ်မံ တၢ်စူၢ်တၢ်ပိၤ တၢ်ထံတၢ်တီ, နကစၢ်မ့ၢ်မၤတၢ်အအၢအသီနဃံကၠီဂ့ၤန့ၣ် တၢ်တဟ့ၣ်လီၤနၤက့ၤဘၣ်, အလိၣ်ဒိၣ်လၢကစၢ်, အန့ၣ်ဟ့ၣ်လၢမၤတၢ်ဂ့ၤကတၢၢ်ထူၣ်, မၤတၢ်ဂ့ၤ, ဟ့ၣ်လၢအိၣ်ဒီးတၢ်စူၢ်တၢ်နာ် တၢ်စူၢ်တၢ်နာ်လၢပှၤ တၢ်မုာ်န့ၣ် အခုၣ်ထီၣ်ဒ်လီၤ. တၢ်မုာ်အခုၣ်ထီၣ် အခုၣ်ထီၣ်လၢ ပမၤန့ၢ်အီၤခီဧါ. တၢ်မုာ်ခုၣ်ထီၣ်လၢ ပှၤကဃၢဟ့ၣ်လီၤပှၤခီဧါ. တၢ်နာ်လၢအအိၣ်ဒီးပှၤအံၤန့ၣ် မ့ၢ်ပမၤန့ၢ်ဒၣ်ဝဲခီ မ့ၢ်ပှၤကဃၢဟ့ၣ်လီၤပှၤခီလဲၣ်. တၢ်မုာ်ဒီးတၢ်နာ်, ความทุกข์ ဒီး ความสุข မ့ၢ်တဲလၢယိၤကၠီတဲာ်, ความสุข ဒီး ความทุกข์ န့ၣ် တဂၤတဂၤတလီၤဂာ်လီၤဒီးက့ၤ ဘၣ်နီၢ်နီၢ် ယဆိကမိၣ်ဒီး တၢ်နာ် ယန့ၢ်ဘၣ်တၢ်နာ် ယန့ၢ်ဘၣ် ความทุกข์ န့ၣ် ယကစၢ်တမၤဝဲ ပှၤကဃၢဟဲဟ့ၣ်လီၤယစၢ် အန့ၣ်မ့ၢ်ဆိကမိၣ်ဒ်န့ၣ် လိၣ်ကမၣ်ဒီးက့ၤ, ဘၣ်နီၢ်ကဆိကမိၣ်ဒီး တၢ်မုာ်တၢ်ခုၣ်န့ၣ် ယမၤန့ၢ်ဒၣ် ပှၤကဃၢဟ့ၣ်လီၤယၤ, ပှၤကဃၢတဟ့ၣ်လီၤယၤဘၣ်နီတမံၤနီတစဲးဘၣ်, အဒ်ဒီးလိၣ်ကမၣ်ဒီးက့ၤ, အတနီၢ်ကီၢ်ဒီးက့ၤဘၣ်ဘၣ်, ပတၢ်မုာ်န့ၣ် ဘၣ်ဘျီန့ၣ် ပကစၢ်မၤန့ၢ်ဒၣ်ဝဲ အိၣ်က့ၤ, ပှၤကဃၢဟ့ၣ်လီၤပှၤအိၣ်က့ၤ, တၢ်နာ်န့ၣ်ဒ်န့ၣ်က့ၤ, ပကစၢ်မၤန့ၢ်ဒၣ်ဝဲအိၣ်က့ၤ, ဘၣ်ဘျီပတမၤဝဲ ပှၤကဃၢဟ့ၣ်လီၤပှၤအိၣ်ဒီးက့ၤန့ၣ်, အန့ၣ်လဲၤတဲာ် စထၣ်နကး လဲၤတဲာ်လၢ တၢ်ကန့ၢ်ဘၣ်တထံၣ်ဒီး, အန့ၣ်ဟ့ၣ်လၢပနၢ်ပၢၢ်ဘၣ် တၢ်မုာ်တၢ်တမုာ်တၢ်နာ်တၢ်ကျံၤန့ၣ်, ဘၣ်ဘျီန့ၣ် ပမ့ၢ်ကွၢ်ထဲပကဃၢ, ပမ့ၢ်ဆီထဲပကဃၢန့ၣ်, အတဂ့ၤက့ၤဘၣ်. မ့ၢ်လိၣ်ဒိၣ်ထဲပကစၢ်ဒီးက့ၤ, ပမၤန့ၢ်ဒၣ်ဝဲ, ပမ့ၢ်မၤန့ၢ်မၤန့ၢ်ဘၣ်ဘျီန့ၣ်, ပကဃၢန့ၣ်, တၢ်ခိၣ်တၢ်ဃၢၤပကီၢ် สิ่งแวดล้อม န့ၣ်, အမၢလၢပမုာ်ပခုၣ်အိၣ်ဒီးက့ၤ ကိးမံၤကိးကၢ်, အအိၣ်ဒီးပကစၢ်အဂီၢ်, အိၣ်ဒီးပကဃၢၤအဂီၢ်, အက ပကိး สนับสนุน လီၤသးန့ၣ် မ့ၢ်တဲလၢကၠီတဲာ်, ဒ်သိးအဟ့ၣ်လီၤလီၤသး အဘၣ်ဃးလီၤသး, ပဝဲဆိန့ၣ် တၢ်ဘၣ်ဃးလီၤသးဘျုးလၢ်ကၢ်နီၤ, ဘၣ်ဃးလီၤသးဘျုးလၢ်ကၢ်, အလၢ တၢ်ဆၢကတီၢ်ဟဲတိၢ်နီၣ်အသး ဘၣ်လၢအသး ဃီဃီဒီး အလဲၤ ဆံးဆူလီၤက့ၤအသး မၢလၢတၢ်ခုၣ်ထီၣ်တမံၤဒီးတမံၤ တကးဒီးတကး အန့ၣ်တၢ်ကိးမံၤကိးကးန့ၣ် လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါန့ၣ် ပသးဆိကမိၣ်ပတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် အမၤအသးဒ်န့ၣ် မုၢ်ဂၤဖါတံၢ်ဖံဖုဖုဝဲလၢလာ်လၢထါဧၢ ဟ့ၣ်လၢနၢ်ပၢၢ်ဂီၤ တၢ်ခုၣ်ထီၣ် ကိးမံၤကိးကးန့ၣ် ကဲထမၤဆၣ်လၢတၢ်ဟ့ၣ်လီၤတၢ်တ့လီၤဝဲဒၣ်ဒ်န့ၣ် ပမ့ၢ်နၢ်ပၢၢ် ပမ့ၢ်ခီဖျိန့ၣ် ပအိၣ်မုာ်အိၣ်ခုၣ် ပကခုၣ်လၢသူၣ်ခုၣ်လၢသး အဃိဒီးကဲထီၣ်ဂံၢ်ကဲထီၣ်ဘါ သူၣ်ဆူၣ်သးဆူၣ် သးဂံၢ်ဘါအိၣ်ကိး လၢပမုၢ်အီၤပတၢ်အိၣ်မူမုၢ်ဆ့ၣ်ဂီၤဟါ လဲၤဝဲဒၣ်တနံၤတုၤ နံၤတုၤ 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 လၢပကမၤဒ်လဲၣ်ကလဲၣ် လၢတိစၢၤမၤစၢၤလၢအသးမၤတၢ်ဂ့ၤ စကံၢ်စကီး ဟ့ၣ်လၢအဂ့ၤကတၢၢ်တုၤ အါကတၢၢ်တုၤကန့ၢ်ပှဲၤလဲၣ်န့ၣ် ဒၣ်ဝဲ ဟ့ၣ်လၢမၤဂ့ၤကတၢၢ်တုၤ တဲဂ့ၤကတၢၢ် ဆိကမိၣ်ဂ့ၤကတၢၢ်တုၤ တၢ်ဂ့ၤတၢ်ဘၣ် လၢပကမုာ်အီၤစၢၤအီၤစကံၢ်စကီးနီၤ. အန့ၣ်တၢ်ဆိမိၣ် တၢ်ဆိကမိၣ် တၢ်ဆိကမိၣ်ကယၤ လၢမုၢ်ဆါတနံၤညါအံၤ အိၣ်ဝဲဒၣ်ထဲတၢ်တၢ်ဒ်အံၤ, တၢ်တဂီၤညါအံၤနီၤ, တၢ်တနံၤညါအံၤဒီး ဟ့ၣ်ဆၢတၢ်အိၣ်မုာ်အိၣ်ခုၣ်နီၤ, တၢ်ခုၣ်တၢ်ဖီၣ် တၢ်ဘျုးမုၢ်ဆါဖှံ တၢ်မၤန့ၢ်အီၣ်တၢ် တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤပၢ်တံၢ်ဖံဖု လၢလာ်လၢထး ကိးလၢဂၤ ဟ့ၣ်လၢ န့ၢ်ဘၣ်တၢ်ဂ့ၤတၢ်ဘၣ် မုၢ်ဆါနံၤညါ တၢ်ဖံးတၢ်မၤလဲၤမုာ်မုာ်ခုၣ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 ်လၢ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 ပှဲၤပှဲၤဝဲဒၣ်ဒ်န့ၣ်နီၤ. တၢ်ဘျုးနီၤ. ယဟဲဒ်က့ၤမၤလီၤစၢ် ကံၢ်ဝဲက့ၤကွဲးနီတဂၤ ကွဲးတန့ၢ်ကိၣ်တန့ၢ်ဆါ က့ၤဖီကၠီခံဆဲးဆဲး မိၢ်ထံမိၢ်နံၤစၢၤဆၢ က့ၤဖီကၠီခံဆဲးဆဲး မိၢ်ထံမိၢ်နံၤစၢၤဖး ယဟဲဒ်က့ၤမၤလီၤစၢ် ကံၢ်ဝဲက့ၤကွဲးနီတဂၤ ကွဲးတန့ၢ်ကိၣ်တန့ၢ်ဆါ က့ၤဖီကၠီခံရဲဘုဘိ က့ၤကွၢ်တၢ်လၢဃိလၢကိ က့ၤဖီကၠီခံရဲဘုဖံ က့ၤကွၢ်တၢ်လၢဃိအနံၤ ယဟဲဒ်က့ၤမၤလီၤစၢ် ကံၢ်ဝဲက့ၤကွဲးနီတဂၤ ကွဲးတန့ၢ်ကိၣ်တန့ၢ်ဆါ ယက့ၤတဂၤမိၢ်ဆီဃီ ယက့ၤဒၢနၤမိၢ်ဘိလီ ယက့ၤတဂၤမိၢ်ဆီကြဲ ယက့ၤဒၢနၤမိၢ်အဲၣ်ဝဲ ယဟဲဒ်က့ၤမၤလီၤစၢ် ကံၢ်ဝဲက့ၤကွဲးနီတဂၤ ကွဲးတန့ၢ်ကိၣ်တန့ၢ်ဆါ ဒီပုၢ်ဝဲၢ်ခွါ စံးတုၤလ စၢၤ